ခဲအံၤပကဖးဒိကနၣ်လံာ်စီဆှံ လၢသရၣ်မုၣ်လၢကဟ့ၣ်ပှၤတၢ်ကစီၣ် ဖျါဖဲလံာ်ဧ့ၤဘြံၤ အဆၢဒိၣ် 3 အဆၢဖိ 12 တုၤ 14, လံာ်ဧ့ၤဘြံၤ အဆၢဒိၣ် 3 အဆၢဖိ 12 တုၤ 14. ဒီပုၢ်ဝဲၢ်သ့ၣ်ဧၢ, ပလီၢ်သုသးတက့ၢ်. ဒ်သိးသးဒ့ဒီအအၢအသီ သုတအိၣ်လၢသုဝဲတဂၤဂၤအပူၤ, လၢသုကဟးထီၣ်ကွံာ်လၢယွၤလၢအမူဝဲအပူၤတဂ့ၤ. မ့မ့ၢ်သဆၣ်ထီၣ်လိာ်သုခံကိးမုၢ်နံၤ, ဖဲတၢ်ကိးလၢမုၢ်ဆါအဖၢမုၢ်အံၤ, ဒ်သိးသုသးသုတကိၢ်လၢတၢ်ဒဲးဘးအတၢ်လီတၢ်ဝ့ၤအဃိနီတဂၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ပမ့ၢ်ဟံးဃာ်ပသူၣ်ဂၢၢ်သးကျၢၤအခီၣ်ထံးတုၤကတၢၢ်ဒီး, ပမ့ၢ်ပှၤဘၣ်ဃးဒီးခရံာ်လီၤ. အၤမ့ၣ်. ခဲအံၤပဟ့ၣ်လီၤတၢ်ဆၢကတီၢ်ဆူ ဒီပုၢ်ဝဲၢ်သရၣ်မုၣ်ဖီသီသီအိၣ်လီၤ. ဟါလၢအဂ့ၤကိးဂၤဒဲး, မ့ၢ်ယွၤအဘျုးအဖှိၣ် မ့ၢ်သးတတူၢ်ဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤအဘျုးအဖှိၣ်သီအိၣ်ဝဲကိးဂၤဒဲးအသိး, ပဝဲနၤယၤသ့ၣ်တဖၣ် ခီဖျိလၢကစၢ်ယွၤအဘျုးအဖှိၣ်အသီသ့ၣ်တဖၣ်အိၣ်ဝဲကိးဂၤဒဲးအဃိ ပအိၣ်မူဘၣ်တုၤဆၢကတီၢ်နၣ်ရံၣ်အံၤ, ဒီးပအီၣ်ဘၣ်အီဘၣ်ကူဘၣ်သိးဘၣ် လဲၤက့ၤဖံးမၤဘၣ် ပပူၤဖျဲးဒီးတၢ်အၢတၢ်သီသ့ၣ်တဖၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ်လီၤ. ဒီးမ့ၢ်ဝဲဒၣ်တနံၤအံၤန့ၣ် မ့ၢ်ဝဲဒၣ်မုၢ်ခီၣ်ထံးတနံၤ မုၢ်ပှ့ၤနံၤလၢပကဟဲဘူၣ်ထီၣ်ဘါထီၣ်ယွၤလၢသရိာ် စးထီၣ်လၢဂီၤတကတီၢ်ဘၣ်တီၢ် ခဲတုၤလီၤလၢဆံးအံၤဆၢကတီၢ်န့ၣ်လီၤ. ဒီးကစၢ်ယွၤဆှၢပှၤ, ဒီးယစံးဘျုးဘၣ်ကစၢ်ယွၤအဘျုးအဖှိၣ် လၢအဟ့ၣ်ယၤတၢ်ခွဲးတၢ်ယာ် လၢယကစံးကတိၤဘၣ်ကစၢ်ကလုၢ်ကထါ, ဒီးစံးဘျုးဘၣ် ဒီပုၢ်ဝဲၢ် ပဝဲၢ်သ့ၣ်တဖၣ် လၢအဟ့ၣ်ယၤတၢ်အခွဲးယာ်လၢယကစံးကတိၤကစၢ်ယွၤကလုၢ်ကထါ လၢအဝဲသ့ၣ်ခၢၣ်စး အဝဲသ့ၣ်ဃုထၢထီၣ်ယၤ, ဒီးဟ့ၣ်ယၤတၢ်ခွဲးတၢ်ယာ်ဒ်အဃိသတး စံးဘျုးဘၣ်အဝဲသ့ၣ်, ဒီးစံးဘျုးဘၣ်ကစၢ်အဘျုးအဖှိၣ်, ဒီးတကးဘၣ်စံးဘျုးဘၣ်ဆံးအံၤ ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ်အံၤဒ်သိးန့ၣ်လီၤ. ပအိၣ်မူလၢခ့ခါဆၢကတီၢ်အံၤ ပမ့ၢ်ကွၢ်လၢတၢ်အိၣ်သးသ့ၣ်တဖၣ်အံၤန့ၣ် တၢ်မၤအသးအိၣ်ဝဲဒၣ် ကဒံကဒါ တၢ်တဂၢၢ်တကျၢၤ တၢ်သီၣ်သ့ၣ်တဖၣ်ရုၢ်ရုၢ် လၢပဘၢၣ်ကဝီၤမ့ၢ်ဂ့ၤ လၢဟီၣ်ခိၣ်ဒီဖျၢၣ်မ့ၢ်ဂ့ၤ ပမ့ၢ်ကွၢ်န့ၣ် တၢ်တအိၣ်တဂၢၢ်တကျၢၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်ဒီးပသး ပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံကဒါ တဂၢၢ်တကျၢၤ, ဒီးပကအိၣ်မူခါဆူညါဒၣ်လဲာ်န့ၣ် ပဂံၢ်ပဘါတအိၣ်ဘၣ်. တနံၤတနံၤ မုၢ်ဆ့ၣ်ထီၣ် ပကဘၣ် ပကနၢ်ဟူဘၣ်တၢ်မနုၤလဲၣ်, ကထံၣ်ဘၣ်တၢ်မနုၤလဲၣ်, တၢ်ကစီၣ်သ့ၣ်တဖၣ်အိၣ်ဒ်လဲၣ်လဲၣ်, တၢ်သ့ၣ်တဖၣ်အံၤန့ၣ် မၤသူၣ်ပျံၤသးဖုးပှၤ, ဒီးပတၢ်အိၣ်မူ ပတၢ်နာ်သ့ၣ်တဖၣ် ဒံဝ့ၤဒံဝီၤဝဲဒၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးမုၢ်တနံၤညါအံၤန့ၣ် ယဃုထၢထီၣ်ယဲတၢ်ဂ့ၢ်ပှၤမ့ၢ်ဝဲဒၣ် ဟံးဃာ်ပတၢ်သူၣ်ဂၢၢ်သးကျၢၤ, ဟံးဃာ်ပတၢ်သူၣ်ဂၢၢ်သးကျၢၤ. ပတၢ်အိၣ်မူအံၤန့ၣ် တဘျီတခီၣ် ပဆိကမိၣ်သးလၢပအိၣ်ဒီးတၢ်နာ်အဂၢၢ်အကျၢၤ, ဒီးတကးဒံးဘၣ် ပအိၣ်မူန့ၣ် လီၤဂာ်ဒ်သိး ပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် အိၣ်အဂံၢ်ယိာ်ဝဲ, ဒီးပအိၣ်ဂၢၢ်ဂၢၢ်ကျၢၤကျၢၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်နၢ်ဟူဘၣ်တၢ်ကစီၣ်အတမုာ်တခါ, ပမ့ၢ်ထံၣ်ဘၣ်တၢ်ဘၣ်ယိၣ်ဘၣ်ဘီ တၢ်လီၤပျံၤလီၤဖုးသ့ၣ်တဖၣ်န့ၣ် ပသူၣ်တမုာ်သးတမုာ် သးတဂၢၢ်တကျၢၤ, ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ဟဲလုၢ်ဘၢပှၤ တၢ်သ့ၣ်တဖၣ် ပထံၣ်ဘၣ်န့ၣ်လီၤ. ဒီးတၢ်လၢတၢ်သူၣ်ဂၢၢ်သးကျၢၤန့ၣ် မ့ၢ်တၢ်လၢကမၤအိၣ်ဒီး ပှၤလၢပတၢ်အိၣ်မူအပူၤ, ပတၢ်ဖံးတၢ်မၤအပူၤ, ဒီးတကးဒံးဘၣ်အဒိၣ်ကတၢၢ် မ့ၢ်ဝဲဒၣ်လၢပသးသမူအထူအယိာ်အဂီၢ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် လၢတစူၢ်တနာ်ယွၤလီၤတံၢ်လီၤဆဲးအဃိသတးန့ၣ် အဝဲသ့ၣ်န့ၣ် လၢပှၢ်မုၢ်ကနၢန့ၣ် ပူထီၣ်ယွၤဒီးစီၤမိၤၡ့, ဒီးတနုာ်ဘၣ်လၢကီၢ်တၢ်စံးပာ်ပူၤနီတဂၤဘၣ်, ဟးထီၣ်ကွံာ်ဒၣ်လၢပှၢ်မုၢ်ကနၢအပူၤခဲလၢာ်န့ၣ်လီၤ. ဒီးဖိမုၣ်ကပှၤပၢၤလီၢ်ဆ့ၣ်နီၤဖးအသိး ပမ့ၢ်ကွၢ်ဖဲလံာ်ဧ့ၤဘြံၤ ဆၢဒိၣ် 3 ဆၢဖိ 12 တုၤ 14, ပှၤကွဲးလံာ်ဧ့ၤဘြံၤန့ၣ် ဟံးန့ၢ်တၢ်မၤအသးအံၤဒီးစံးဘၣ်ပှၤပဝဲသ့ၣ်တဖၣ် ပကဘၣ်ပလီၢ်ပသး, ဒ်သိးပသးဒ့ဒီအအၢအသီ သုတအိၣ်လၢပပူၤအဂ့ၢ်တအိၣ်အဂီၢ်န့ၣ်လီၤ. ဒီးလၢသုကဟးထီၣ်လၢယွၤလၢအမူဝဲအပူၤတဂၤ, မ့မ့ၢ်သဆၣ်ထီၣ်လိာ်သုခံကိးမုၢ်နံၤမုၢ်နၤ ဖဲတၢ်ကိးလၢမုၢ်မဆါတနံၤအံၤ, ဒ်သိးသုသးသုတကိၢ်လၢတၢ်ဒဲးဘးအလီၢ်, ဒီးတၢ်ဒဲးဘးတၢ်လီတၢ်ဝ့ၤအဃိနီတဂၤတဂ့ၤန့ၣ်တက့ၢ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ဟံးဃာ်ပတၢ်သူၣ်ဂၢၢ်သးကျၢၤ အခီၣ်ထံးတုၤလၢအကတၢၢ်ဒီး ပဝဲသ့ၣ်တဖၣ်ခဲလၢာ်ခဲဆ့န့ၣ် ပဝဲပမ့ၢ်ပှၤဘၣ်ဃးဒီးခရံာ်န့ၣ်လီၤ. တၢ်နီၤဖးသၢမံၤ, တၢတမံၤန့ၣ်မ့ၢ်ဝဲဒၣ် လၢပတၢ်သူၣ်ဂၢၢ်သးကျၢၤအဂီၢ် ပဘၣ်ပလီၢ်ပသးထီဘိ, လၢပတၢ်သူၣ်ဂၢၢ်သးကျၢၤအဂီၢ် ပဘၣ်ပလီၢ်ပသးထီဘိ. တဘျီဘျီပအိၣ်မူ ပတပလီၢ်ပသးဘၣ်. တၢ်လၢပတကြၢးမၤသ့ၣ်တဖၣ်, တၢ်လၢပတကြၢးကတိၤသ့ၣ်တဖၣ်, တၢ်လၢပတပလီၢ်ပသးအပူၤန့ၣ် ပမၤသ့. အဃိသတးန့ၣ် ဒ်လံာ်ဧ့ၤဘြံၤအဆၢဒိၣ် 3:12 စံးဝဲအသိး, ပလီၢ်သုသးတက့ၢ်. ဒ်သိးသးဒ့ဒီအအၢအသီ သုတအိၣ်လၢသုပဝဲတဂၤဂၤအပူၤ, လၢသုကဟးထီၣ်ကွံာ်လၢယွၤလၢအမူဝဲတဂၤန့ၣ်တက့ၢ်. Prevention is better than cure. တၢ်တြီပာ်စၢၤတၢ်န့ၣ် ဂ့ၤန့ၢ်တၢ်ဘှီဘၣ်က့ၤတၢ်လီၤ. ကာကွယ်ခြင်းသည် ကုသခြင်းထက် သာ၍ကောင်း၏. 2 ပ့းတရူးအဆၢဒိၣ် 3 အဆၢဖိ 17 တဲဘၣ်ပှၤလၢ ပလီၢ်သုသး, ဒ်သိးတၢ်သုတကလံၤန့ၢ်သုလၢပှၤတတီတလိဘၣ်အတၢ်လီတၢ်ဝ့ၤတဂ့ၤ, ဒ်သိးသုသုတလီတဲာ်ကွံာ်လၢသုတၢ်ဂၢၢ်တၢ်ကျၢၤဒၣ်သုဝဲန့ၣ်တဂ့ၤ. လၢပယီၤကျိာ်န့ၣ် သို့ဖြစ်၍ ချစ်သူတို့၊ မတရားသောသူတို့၏ ပရိယာယ်အားဖြင့် သင်တို့သည်လည်း သွေးဆောင်ရာသို့ လိုက်၍ သင်တို့တည်ကြည်ခြင်းမှ မရွေ့လျော့မည်အကြောင်း ဤအရာများကို သိနှင့်ပြီဖြစ်၍ ကိုယ်ကိုကိုယ် စောင့်ရှောက်ကြလော့. ပကဘၣ်ပလီၢ်ပသး တၢအဆံးဖိန့ၣ် ပလီၢ်သုသးလၢဒုၣ်ဒါလၢတၢ်ချၢတဖၣ်. ဖိမုၣ်ကၢၢ်န့ၣ် ပကဘၣ်ပလီၢ်ပသး, လၢပကဘၣ်ပလီၢ်အသးပူၤန့ၣ် တၢန့ၣ် ပကဘၣ်ပလီၢ်ပသးလၢဒုၣ်ဒါလၢတၢ်ချၢတဖၣ်. မုၣ်ကီၤလံၢ် အဝဲဟဲမၤတံာ်တာ်ပှၤ, ဟဲမၤပျံၤမၤဖုးပှၤ, ဟဲဝဲဒၣ်လၢကျဲအကလုာ်ကလုာ်, တဘျီတဘျီဟဲဝဲဒၣ်လၢကျဲအဆူၣ်, တဘျီဘျီဟဲဒၣ်လၢကျဲအကပုာ်, တၢ်န့ၣ် ပတလီၢ်ပသး, ပမ့ၢ်ပလီၢ်ပသးဒီး ပလီၤတဲာ်ဝဲဒၣ်သ့န့ၣ်လီၤ. ဒီးတဘျီတခီၣ်အဝဲဟဲဒိးနဲၣ်ဝဲဒၣ်လၢတၢ်ထူးတၢ်တီၤ, ဒီးကးတံာ်ဃာ်ပမဲာ်လၢတၢ်ထူးတၢ်တီၤသ့ၣ်တဖၣ်အဃိ ပလီၤတဲာ်ဝဲဒၣ်လၢ မုၣ်ကီၤလံၢ်အတၢ်ကွဲန့ၢ်လၢပှၤပူၤသ့န့ၣ်လီၤ. ဒီးတကးဒံးဘၣ်တဘျီတခီၣ် အဝဲဟဲဒိးနဲၣ်ပှၤလၢတၢ်လီတၢ်လၤသ့ၣ်တဖၣ် ကိၣ်, အဝဲဟဲဒိးနဲၣ်ပှၤတၢ်သ့ၣ်တဖၣ်အံၤအဃိ ပလီၤတဲာ်ကွံာ်ဝဲဒၣ်န့ၣ်လီၤ. ဒီးတကးဒံးဘၣ် ဟဲဒိးနဲၣ်တၢ်ဃ့တၢ်လၤ, တၢ်အဲၣ်တၢ်ကွံ, အကလုာ်မုၢ်ကထါဆၢဒီး ပလီၤတဲာ်ဘၣ်ကွံာ်လၢတၢ်သ့ၣ်တဖၣ်အံၤအပူၤသ့ဝဲဒၣ်န့ၣ်လီၤ. အဃိသတးန့ၣ် ပကဘၣ်ပလီၢ်ပသး လၢဒုၣ်ဒါလၢတၢ်ချၢသ့ၣ်တဖၣ်န့ၣ်လီၤ. ဒီးပကဘၣ်ပလီၢ်ပသးလၢဒုၣ်ဒါလၢပကျါ, လၢပဝဲ ပကဒဲကဒဲအပူၤန့ၣ်လီၤ. ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ် ပစံးလီၤပသးလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပအိၣ်ဒီးတၢ်စူၢ်တၢ်နာ်, ပအိၣ်ဒီးယွၤလၢအမူဝဲ, ဘၣ်ဆၣ်သနာ်က့န့ၣ် တဘျီဘျီပတၢ်အိၣ်မူအံၤန့ၣ် လီၤဂာ်ဒ်သိးပှၤအံၤတဃၣ်ဖိသ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီးတကးဒံးဘၣ် ပတၢ်နာ်သ့ၣ်တဖၣ် ဒံဝ့ၤဒံဝီၤ, ပမ့ၢ်ကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ပသးအံၤန့ၣ် ဟးထီၣ်ကွံာ်လၢတၢ်စူၢ်တၢ်နာ်အဂၢၢ်အကျၢၤအပူၤ, ဒီးတကးဒံးဘၣ် တဘျီဘျီဒၣ်လဲာ်န့ၣ် ထုးဖးကွံာ်ပှၤလၢပတၢ်နာ်ဒီးပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. ပစံးလီၤပသးလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပတၢ်ဖံးတၢ်မၤ, တၢ်လဲၤတၢ်က့ၤ, တၢ်စံးတၢ်ကတိၤသ့ၣ်တဖၣ်, ပတၢ်အိၣ်မူသ့ၣ်တဖၣ်န့ၣ် တလီၤဂာ်ဒ်သိးပှၤခရံာ်ဖိဘၣ်. ပကတိၤတၢ်တမျိုး, ဒီးပတၢ်အိၣ်မူသ့ၣ်တဖၣ်, ပတၢ်လဲၤတၢ်က့ၤသ့ၣ်တဖၣ်န့ၣ် အိၣ်ဝဲဒၣ်တကလုာ်န့ၣ်လီၤ. အဃိသတးပကဘၣ်ပလီၢ်ပသးလၢဒုၣ်ဒါလၢပကျါန့ၣ်လီၤ. ဒီးပဘၣ်ပလီၢ်ပသးလၢပနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် တဘျီတဘျီပနီၢ်ကစၢ်ဒၣ်နဲၣ်လံန့ၣ် ပသးန့ၣ် ထဲတဂၤအံၤန့ၣ် ပသးအပူၤန့ၣ် ဒံဝ့ၤဒံဝီၤ, အိၣ်မီကိးအလါ ကဲလီၤအဝါ, ကဲလီၤအဂီၤ, ကဲလီၤအဝဲတၢ် ပသးန့ၣ်အိၣ်ဝဲဒၣ်ကဲထီၣ်ဝဲဒၣ်တၢ်အကလုာ်ကလုာ်သ့န့ၣ်လီၤ. အဃိသတးတၢ်သ့ၣ်တဖၣ်အံၤန့ၣ် ပကဘၣ်ပလီၢ်ပသးလၢပနီၢ်ကစၢ်ဒၣ်ပဝဲန့ၣ်လီၤ. ဘၣ်မနုၤလဲၣ်န့ၣ် ဒုၣ်ဒါန့ၣ် အဝဲအိၣ်ဒၣ်လၢ ပျၢ်အထီၣ်နါန့ၣ်လီၤ. ဖဲကလၤတံအဆၢဒိၣ် 6 အဆၢဖိ 1 အကတၢၢ်တဒ်န့ၣ် ပကဘၣ်စံးဝဲဒၣ်လၢ ဒ်သိးပသုတလီၤတဲာ်ကွံာ်, ဘၣ်မနုၤလဲၣ်န့ၣ် တဘျီတဘျီပသးန့ၣ် ဒံဝ့ၤဒံဝီၤ, ဒီးပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် ခီဖျိလၢမုၣ်ကီၤလံၢ်ဟဲမၤတံာ်တာ်ပှၤဒီး ပကဲထီၣ်က့ၤ လၢပတသ့ၣ်ညါပသးအပူၤန့ၣ် ပမၤတၢ်သ့ၣ်တဖၣ်သ့ဝဲဒၣ်န့ၣ်လီၤ. အဃိသတးလၢပတၢ်အိၣ်မူ ပကဘၣ်က့ၤသမံသမိးလီၤက့ၤပသး ဘၣ်မနုၤလဲၣ်န့ၣ် တဘျီတခီၣ်ပတၢ်အိၣ်မူပထံၣ်လီၤက့ၤပသးလၢ ယွၤကလုၢ်ကထါန့ၣ် အကါတဒိၣ်ဘၣ်. ပအိၣ်မူ ဘၣ်ဆၣ်သနာ်က့န့ၣ် ပတဖးကစၢ်ယွၤကလုၢ်ကထါဘၣ်, ပတဃ့ဘါထုကဖၣ်ဘၣ်. ဘၣ်မနုၤလဲၣ်န့ၣ် တၢ်တဘျီတဘျီ ပတၢ်အိၣ်မူန့ၣ်အိၣ်ကဖီကယူၤ, ဒီးပလဲၤက့ၤအိၣ်အီၤဒ်သိး ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပကဘၣ်ပလီၢ်က့ၤပသး. ဘၣ်မနုၤလဲၣ်န့ၣ် ယွၤကလုၢ်ကထါန့ၣ် မ့ၢ်တကါဒိၣ်လၢပဂီၢ်န့ၣ် မ့ၢ်ဝဲဒၣ် ပကတုၤလၢတၢ်ဘၣ်ယိၣ်အကျဲဘၢၣ်စၢၤန့ၣ် ပကဘၣ်သ့ၣ်ညါလီၤက့ၤပသးန့ၣ်လီၤ. ဒီးတကးဒံးဘၣ် ပမ့ၢ်ထံၣ်လၢပတၢ်ထုကဖၣ်သ့ၣ်တဖၣ်စှၤလီၤကွံာ်ဝဲဒၣ်, ပတလိၣ်ဘၣ်ယွၤအတၢ်မၤစၢၤလၢၤဘၣ်, ပတၢ်အိၣ်မူအံၤလၢပှဲၤဝဲန့ၣ်လီၤ. ပဖံးအီၣ်မၤအီၣ် ပတၢ်သ့ၣ်တဖၣ်ခဲလၢာ်ခဲဆ့ ဘၣ်လီၢ်ဘၣ်စး ပအိၣ်ဆူၣ်ချ့, တၢ်သ့ၣ်တဖၣ်ပမ့ၢ် ပာ်ဂံၢ်ပာ်ဘါလၢပဂံၢ်ပဘါအပူၤန့ၣ်, ဒီးပတၢ်ထုကဖၣ်သ့ၣ်တဖၣ်စှၤလီၤကွံာ်, ဒီးယွၤအတၢ်မၤစၢၤသ့ၣ်တဖၣ်တလိၣ်အပူၤန့ၣ်, တၢ်ဝဲန့ၣ်ပတုၤလၢ တၢ်ဘၣ်ယိၣ်အကျဲန့ၣ် ပကဘၣ်သ့ၣ်ညါလီၤက့ၤပသးန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဝဲဒၣ် ပသမံသမိးလီၤက့ၤပသးန့ၣ်လီၤ. ဒီးတကးဒံးဘၣ် ပမ့ၢ်ထံၣ်လီၤပသးလၢပတၢ်တီတၢ်လိၤသ့ၣ်တဖၣ်စှၤလီၤဝဲ, ပတၢ်ပာ်စီဆှံသးသ့ၣ်တဖၣ်စှၤလီၤဝဲ သ့ၣ်တဖၣ်န့ၣ် တၢ်န့ၣ်နာ်က့ ပကဘၣ်သမံသမိးလီၤက့ၤ ပကဘၣ်သ့ၣ်ညါလၢ ပတုၤလၢတၢ်ဘၣ်ယိၣ်ဘၣ်ဘီအကျဲအံၤန့ၣ်လီၤ. ဒီးပမ့ၢ်ထံၣ်လၢပတၢ်သူၣ်တမုာ်သးတမုာ်သ့ၣ်တဖၣ်အါထီၣ်ဝဲဒၣ်, တၢ်အ့န့သ့ၣ်တဖၣ်အါထီၣ်ဝဲဒၣ်, ဒီးပတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အါထီၣ်ဝဲဒၣ်, ဒီးပတၢ်သးခုသ့ၣ်တဖၣ်စှၤလီၤဝဲဒၣ်, အိၣ်ထဲတၢ်သးအုးတၢ်ဘၣ်ယိၣ် တၢ်ကိၢ်တၢ်ဂီၤအါထီၣ်တၢ်န့ၣ် ပကဘၣ်သ့ၣ်ညါလၢ ပတုၤလၢကျဲလၢအဘၣ်ယိၣ်တခါလၢပဟံးဒီးယွၤ, အဃိသတးန့ၣ် ပကဘၣ်သမံသမိးလီၤက့ၤပသးန့ၣ်လီၤ. အါဘျီတဘျီ ပထံၣ်လီၤပှၤတနီၤနီၤ ပထံၣ်အဝဲသ့ၣ်အိၣ်လၢ တၢ်အိၣ်ဖှိၣ်ပူၤမ့ၢ်ဂ့ၤ, အိၣ်လၢ တၢ်ဖံးတၢ်မၤပူၤန့ၣ် အဝဲသ့ၣ် ပမ့ၢ်ထံၣ်အဝဲသ့ၣ်န့ၣ် အဝဲသ့ၣ်န့ၣ်အဲၣ်ကစၢ်ယွၤ, အဝဲသ့ၣ် မၤတၢ်လၢကစၢ်ယွၤအဘီအမုၢ် ဟ့ၣ်တၢ်မၤပူၤ, အဝဲသ့ၣ်န့ၣ် မ့ၢ်ပှၤကဲထီၣ်ဝဲဒၣ်တၢ်ကွၢ်ဒိလီၤ. ဘၣ်ဆၣ်သနာ်က့န့ၣ် လၢတၢ်တဆိကမိၣ်ပူၤန့ၣ် အဝဲသ့ၣ်တဘျီတဘျီဟါမၢ်ကွံာ်ဝဲဒီး ကဲထီၣ်တၢ်ကမၢကမၣ် ဘၣ်မနုၤလဲၣ် အဝဲသ့ၣ်န့ၣ် ဒ်သိးတသမံသမိးလီၤအသးအဃိသတး ဒ်ဖိမုၣ်ကထါအသိး တၢ်ဂ့ၢ်သ့ၣ်တဖၣ်လုၢ်ဘၢအဝဲသ့ၣ်ဒီး အဝဲသ့ၣ်န့ၣ် အတၢ်အိၣ်မူကွံာ်န့ၣ် အတၢ်လဲၤတၢ်လၢကျဲ အတၢ်အိၣ်မူကွံာ်န့ၣ် ဟးဂူာ်ဟးဂီၤဝဲလၢတပံၤတဝး ဒီးဟံးဒီးက့ၤဒီးယွၤန့ၣ်လီၤ. အဃိသတး ပကဘၣ်သမံသမိးလီၤက့ၤပသးထီဘိန့ၣ်လီၤ. ဒီးတၢ်နီၤဖးခံန့ၣ် လၢပတၢ်သူၣ်ဂၢၢ်သးကျၢၤအဂီၢ် မ်ပဟ့ၣ်ဂံၢ်ဟ့ၣ်ဘါလိာ်ပသးသကိးသကိးတက့ၢ်. လၢပတၢ်သူၣ်ဂၢၢ်သးကျၢၤအဂီၢ် မ်ပဟ့ၣ်ဂံၢ်ဟ့ၣ်ဘါလိာ်ပသးသကိးသကိး ပမ့ၢ်သဆၣ်ထီၣ်လိာ်ခံကိးမုၢ်နံၤကိးမုၢ်နၤဒဲးန့ၣ် မ့ၢ်ဝဲဒၣ်တဂၤဒီးတဂၤ ပဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. Help each other to stand firm in the faith every day. မၤစၢၤလိာ်ပသးလၢပကဆၢထၢၣ်ဂၢၢ်ကျၢၤလၢတၢ်နာ်အပူၤကိးနံၤဒဲးတက့ၢ်. လံာ်ဧ့ၤဘြံၤအဆၢဒိၣ်3 အဆၢဖိ13 တဲဝဲဒၣ်အသိး, မ့မ့ၢ်သဆၣ်ထီၣ်လိာ်သုခံကိးမုၢ်နံၤ ဖဲတၢ်ကိးလၢမုၢ်မဆါအဖၢမုၢ်အံၤ, ဒ်သိးသုသးသုတကိၢ်လၢတၢ်ဒဲးဘးအတၢ်လီတၢ်ဝ့ၤအဃိ နီတဂၤတဂ့ၤန့ၣ်တက့ၢ်. ဒုစရိုက်၏လှည့်ဖြားခြင်းအားဖြင့် သင်တို့စိတ်နှလုံး မခိုင်မာစေခြင်းငှာ ယနေ့ဟူ၍ခေါ်သောအချိန် နေ့တိုင်းအစဉ် အချင်းချင်း တစ်ယောက်ကိုတစ်ယောက် တိုက်တွန်းနှိုးဆော်ကြလော့။ နေ့တိုင်းအစဉ် အချင်းချင်း တစ်ယောက်ကိုတစ်ယောက် တိုက်တွန်းနှိုးဆော်ကြလော့။ တမ့ၢ်ထဲတသီဘၣ်, တမ့ၢ်ထဲတနွံဘၣ်, ကိးနံၤဒဲး ပကဘၣ် ဟ့ၣ်ဂံၢ်ဟ့ၣ်ဘါလိာ်ပသး, ပကဘၣ်သဆၣ်ထီၣ်လိာ်ပသးပခံန့ၣ်လီၤ. တဘျီတဘျီလၢပတၢ်အိၣ်ဖှိၣ်န့ၣ် ပထံၣ်ဘၣ် ပှၤအိၣ်တနီၤနီၤ, အဝဲသ့ၣ်တမၤတၢ်မနုၤဘၣ်ဘၣ်, တဘၣ်ထွဲလိာ်သးဒီးတၢ်အိၣ်ဖှိၣ်ဘၣ်, အဝဲသ့ၣ်ဟဲဘါယွၤက့ၤ, ဒီးအဝဲသ့ၣ်မုၢ်နံၤဒိၣ်တသီဟဲဘါယွၤလၢက့ၤဒီး တၢ်အိၣ်ဖှိၣ်အပူၤပှၤမၤတၢ်ရဲၣ်တၢ်ကျဲၤမနုၤလဲၣ်, တၢ်အိၣ်သးဒ်လဲၣ်တသ့ၣ်ညါဘၣ်, အဝဲသ့ၣ်အိၣ်ဒ်သိးတၢ်တဘၣ်ဃးအသးန့ၣ်လီၤ. ပှၤအိၣ်တနီၤနီၤဒ်န့ၣ်, ဒီးပှၤတနီၤနီၤ အဝဲသ့ၣ်တၢ်ဒီး အဝဲသ့ၣ်ထူၣ်လီၤတဲာ်ပှၤ, အဝဲသ့ၣ်ဟဲဘူၣ်ထီၣ်ဘါယွၤ, ဟဲလၢတၢ်အိၣ်ဖှိၣ်ပူၤ, ဒီးအဝဲသ့ၣ်ကွၢ်ထဲပှၤအတၢ်ကမၣ်, ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ကွၢ်ဝဲဒီး အဝဲသ့ၣ်ဟးတဲဝဲဒၣ်ဒီး ပှၤလၢအဘၣ်အတူၢ်ဘၣ်ခီၣ်ဘၣ်လၢ ပှၤတဲအီၤအါအါဒီး အဝဲနာ်က့န့ၣ် တအဲၣ်ဒိးဟဲဘူၣ်ထီၣ်ဘါထီၣ်ယွၤလၢၤဘၣ်, ဂံၢ်ဒီးတၢ်အိၣ်ဖှိၣ်န့ၣ်လီၤ. အဝဲသ့ၣ်မ့ၢ်ဝဲဒၣ်ပှၤတကလုာ်လၢအဝဲသ့ၣ်ထူၣ်လီၤ ပှၤလၢအဟဲဘူၣ်ထီၣ်ဘါယွၤ, ပှၤလၢအဘူၣ်ဒီးယွၤသ့ၣ်တဖၣ် အဝဲန့ၣ် ကွၢ်ထဲပှၤဂံၢ်စၢ်ဘါစၢ် ပှၤအိၣ်တကလုာ်န့ၣ်လီၤ. ဒီးတနီၤနီၤဒုးမ့ၢ်ပှၤလၢအဟ့ၣ်ဂံၢ်ဟ့ၣ်ဘါ, ပှၤတၢ်ကမၣ်အိၣ်ထဲလဲၣ်ထဲလဲၣ်သနာ်က့, ပှၤဂံၢ်စၢ်ဘါစၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲ, အဝဲသ့ၣ်ဒီလိၤက့ၤဝဲ အဝဲသ့ၣ်အတၢ်လၢတလိၤသ့ၣ်တဖၣ်, ဒီးတကးဒံးဘၣ် အဝဲသ့ၣ်အတၢ်ကမၣ်ဒိၣ်န့ၣ် ထံၣ်ဆံးလီၤက့ၤဝဲဒၣ်, တၢ်ကမၣ်အိၣ်ထဲလဲၣ်သနာ်က့န့ၣ် ထံၣ်ဆံးလီၤဝဲအတၢ်ကမၣ်သ့ၣ်တဖၣ်ဒီး ဟ့ၣ်ဂံၢ်ဟ့ၣ်ဘါက့ၤဝဲ, ဒီးတကးဒံးဘၣ်ဃ့ထုကဖၣ်န့ၢ်ဝဲသ့ၣ် ဒီးဆီၣ်ထွဲဝဲသ့ၣ်လၢတၢ်ကူးကပၤဒဲးအဃိ, ပှၤသ့ၣ်တဖၣ်အံၤန့ၣ် ဒိးန့ၢ်က့ၤဘၣ်တၢ်ဆိၣ်ဂ့ၤ, ဒီးပှၤအိၣ်အကလုာ်သ့ၣ်တဖၣ် အိၣ်ဒ်လဲၣ်ဒ်လဲၣ်န့ၣ် ပကဘၣ်ဆိကမိၣ် ဒီးပကဘၣ်အိၣ်မူဒ်လဲၣ်န့ၣ် ပကဘၣ်ပလီၢ်က့ၤပသးန့ၣ်လီၤ. လၢပတၢ်အိၣ်မူပူၤန့ၣ် ပအိၣ်တဂၤတသ့ဘၣ်. ပဘၣ်ထွဲဒီးပှၤလၢပခိၣ်ပဃၢၤ, ပဘၣ်ထွဲဒီးပတၢ်အိၣ်ဖှိၣ်, ပဘၣ်ထွဲဒီးယွၤလၢအတ့လီၤပှၤတဂၤန့ၣ်လီၤ. ဒီးတဘျီတခီၣ်န့ၣ် တၢ်သ့ၣ်တဖၣ်အံၤန့ၣ် ပဆိကမိၣ်လီၤတဘၣ်ဃးဒီးပှၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးန့ၣ် တဂၤဒီးတဂၤမ့ၢ်ဝဲဒၣ် ဒီပုၢ်ဝဲၢ်လၢခရံာ်အပူၤကိးဂၤဒဲးန့ၣ်လီၤ. ဒီးတၢ်ခဲလၢာ်ခဲဆ့န့ၣ် ဘၣ်ဃးဒီးပှၤန့ၣ်လီၤ. တနီၤနီၤပှၤတဲပှၤလၢတဘၣ်ဃးဒီးနၤ တဘၣ်ဃးဒီးယၤ, တဘျီပစံးသ့ဘၣ်. တမ့ၢ်ဒံးဘၣ်. ပဝဲခဲလၢာ်န့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်လၢခရံာ်အပူၤန့ၣ်လီၤ. ဒီးလၢပဒီပုၢ်ဝဲၢ်ဂံၢ်စၢ်ဘါစၢ်တဂၤကဆူၣ်ထီၣ်အဂီၢ် မ့ၢ်တၢ်ဘၣ်ဃးဒီးပှၤန့ၣ်လီၤ. ဒီးတကးဒံးဘၣ်လၢပတၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ် မ့ၢ်ဘၣ်ဃးဒီးပှၤန့ၣ်လီၤ. ဒီးပတၢ်အိၣ်ဖှိၣ်သရၣ် ပကဘၣ်လုၢ်အီၣ်လုၢ်အီအီ, ဒီးလၢသူၣ်လၢသး ဒီးကဖျိးစိညါအဂီၢ်န့ၣ် ပကဘၣ်ဆီၣ်ထွဲအီၤလၢတၢ်ကူးကပၤန့ၣ်န့ၣ်လီၤ. ပမ့ၢ်စံးလၢတၢ်ကတိၤအလၢာ်န့ၣ် လၢဟီၣ်ခိၣ်ဒီဘ့ၣ် အတၢ်နးတၢ်ဖှီၣ် အတၢ်အုၣ်က့ၤခီၣ်က့ၤအဂီၢ်ခဲလၢာ်ခဲဆ့, တၢ်သးခုကစီၣ်အကျိၤအကွာ်ခဲလၢာ်ခဲဆ့န့ၣ် မ့ၢ်ဘၣ်ဃးဒီးပှၤခဲလၢာ်န့ၣ်လီၤ. အဃိသတးန့ၣ် ပကဘၣ်သဆၣ်ထီၣ်လိာ်ပခံ, ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်လီၤ. တၢ်နီၤဖးသၢမံၤတမံၤန့ၣ် လၢပဟံးဃာ်ပသူၣ်ဂၢၢ်သးကျၢၤဒီး ပဘၣ်ဃးဒီးယွၤတုၤအကတၢၢ်လီၤ. လၢပဟံးဃာ်ပသူၣ်ဂၢၢ်သးကျၢၤဒီး ပဘၣ်ဃးဒီးယွၤတုၤအကတၢၢ်လီၤ. ပမ့ၢ်ဟံးဃာ်ပသူၣ်ဂၢၢ်သးကျၢၤလၢအခီၣ်ထံးပၢၢ်လၢအကတၢၢ်န့ၣ် ပဝဲသ့ၣ်ကိးဂၤဒဲးန့ၣ် ပကမ့ၢ်ပှၤလၢအဘၣ်ဃးဒီးခရံာ်န့ၣ်လီၤ. သရၣ်ဒိၣ် Billy Graham အဝဲတဲဒၣ် တနံၤဒီးတနံၤ တၢ်ဘါမုၢ်ကီၢ်လ့ၢ်သ့ၣ်တဖၣ်, တၢ်နာ် တၢ်ဝံတၢ်နါသ့ၣ်တဖၣ်, တၢ်ဒွး တၢ်ဟဲဝံသ့ၣ်တဖၣ်, ဒီးတၢ်နာ်ဆၣ်အိၣ်လၢ တၢ်နာ်လၢဆၣ်အိၣ်ဖီအိၣ်, ဒီးတကးဒံးဘၣ် လၢပှၤလၢအသုးကျဲၤတၢ်အိၣ်မူသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် အါထီၣ်အါထီၣ်ဝဲဒၣ်ကိးနံၤဒဲးန့ၣ်လီၤ. တကးဒံးဘၣ်ဟဲနုာ်ဆူပှၤခရံာ်ဖိအဘၢၣ်ကဝီၤသ့ဝဲဒၣ်အဃိန့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်အိၣ်ဒီးသူၣ်ဂၢၢ်သးကျၢၤန့ၣ်လီၤ. တၢ်သ့ၣ်တဖၣ်မ့ၢ်ဝဲဒၣ် ပလဲၤခီပတာ်က့ၤ ပတၢ်စူၢ်တၢ်နာ်, ဒီးတကးဒံးဘၣ် ပတၢ်အိၣ်မူအံၤန့ၣ် တုၤလၢ တမ့ၢ်လၢပှၤခရံာ်ဖိအတၢ်စူၢ်တၢ်နာ်အဂၢၢ်ကျၢၤဘၣ်, ကဲထီၣ်က့ၤဝဲဒၣ်လၢပှၤအံၤတဃၣ်သ့ဝဲဒၣ်န့ၣ်လီၤ. Bishop တဂၤတဲဝဲဒၣ် ခရံာ်ဖိလၢမုၢ်မဆါတနံၤအံၤန့ၣ် အိၣ်ဒီးအတၢ်မ့ၢ်တၢ်တီဘၣ်ဆၣ် အတၢ်သူၣ်ဆူၣ်သးဆူၣ်တအိၣ်ဘၣ်. ပမ့ၢ်ခရံာ်ဖိလီၤ. ပမ့ၢ်ပှၤစူၢ်က့ၤနာ်က့ၤတၢ် တၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့န့ၣ် ပသူၣ်ဆူၣ်သးဆူၣ်လၢ ယွၤအဘီအမုၢ်အဂီၢ်, ပသူၣ်ဆူၣ်သးဆူၣ်လၢ ပကဟ့ၣ်ဂံၢ်ဘါပှၤအဂီၢ်, ပကသူၣ်ဆူၣ်သးဆူၣ်လၢ ပကဘူၣ်ထီၣ်ဘါထီၣ်ယွၤလၢသူၣ်လၢသးအဂီၢ်န့ၣ် စံးဒီးစှၤလီၤဝဲဒၣ်န့ၣ်လီၤ. Communist အိၣ်ဒီးအတၢ်သူၣ်ဆူၣ်သးဆူၣ် ဘၣ်ဆၣ် အတၢ်မ့ၢ်တၢ်တီတအိၣ်ဘၣ်. ဒီးတကးဒံးဘၣ် ပှၤခရံာ်ဖိန့ၣ် အိၣ်ဒီးအတၢ်ကပီၤ, ဘၣ်ဆၣ်သနာ်က့န့ၣ် အတၢ်ကိၢ်တၢ်လၢာ်တအိၣ်ဘၣ်. အိၣ်ဒၣ်တၢ်ကပီၤလီၤ. တၢ်ကပီၤအံၤန့ၣ် တၢ်ကိၢ်တၢ်လၢာ်တအိၣ်ဘၣ်. Communist န့ၣ် အိၣ်ဒီးအတၢ်ကိၢ်တၢ်လၢာ် ဘၣ်ဆၣ်အတၢ်ကပီၤတအိၣ်ဘၣ်. တၢ်သ့ၣ်တဖၣ်အံၤန့ၣ် ပကဘၣ်က့ၤဆိကမိၣ် ဒီးပကဘၣ်ပလီၢ်ပသးန့ၣ်လီၤ. ဒီးမ့ၢ်လၢခရံာ်ဖိအတၢ်သူၣ်ဆူၣ်သးဆူၣ် အတၢ်ကိၢ်တၢ်လၢာ်တအိၣ်ဘၣ်အဃိန့ၣ် အတၢ်အိၣ်မူ အတၢ်စူၢ်တၢ်နာ်သ့ၣ်တဖၣ် လီၤတသုးကွံာ်ဝဲဒၣ်န့ၣ် ပထံၣ်ဘၣ်န့ၣ်လီၤ. မုၣ်ကီၤလံၢ်န့ၣ် အဝဲဟဲဒီးတိဖျိဝဲဒၣ် လၢကျဲအကျိၤအကွာ် လၢတၢ်အိၣ်ဖှိၣ်မ့ၢ်ဂ့ၤ, လၢပဟံၣ်ပဃီမ့ၢ်ဂ့ၤ, တၢ်ဒ်သိးတၢ်လီၤမုၢ်လီၤဖးသ့ၣ်တဖၣ်ကအိၣ်အဂီၢ်, ဟဲလ့ပစီဝဲဒၣ်လၢတၢ်အကလုာ်ကလုာ်, ဒီးပတၢ်စူၢ်တၢ်နာ်သ့ၣ်တဖၣ် ကကဲထီၣ်ကဒံကဒါအဂီၢ်, ဒီးလၢပဟံၣ်ဃီ တၢ်အဲၣ်တၢ်ကွံတၢ်မုာ်တၢ်ပၢၢ်သ့ၣ်တဖၣ် အိၣ်ဝဲဒၣ်န့ၣ် အဝဲတအဲၣ်ဒိးဝဲဒၣ်, အဝဲအဲၣ်ဒိးမၤဟးဂူာ်ဟးဂီၤက့ၤဝဲဒၣ် ဒီးတကးဒံးဘၣ် ဟံၣ်ဃီတၢ်ဘါသ့ၣ်တဖၣ်တအိၣ်အဂီၢ် အဝဲမၤဟးဂီၤကွံာ်ဝဲဒၣ် ဒ်သိး ဟံၣ်ဖိဃီဖိသ့ၣ်တဖၣ်တဘူၣ်ထီၣ်ဘါထီၣ် ကဘူၣ်ထီၣ်ဘါထီၣ်အဂီၢ် တၢ်ဆၢကတီၢ်တအိၣ်အဂီၢ် အဝဲဟဲမၤတံာ်တာ်ဝဲဒၣ်လၢတၢ်ကျိၤအကွာ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. လၢဘၣ်လဲၤတၢ်မၤ ဘၣ်လဲၤပလူလဲၤ ဘၣ်လဲၤကၠိဧါ ဘၣ်လဲၤသိၣ်မနုၤလဲၣ် တၢ်ကျိၤအကွာ်ကျဲအကျိၤအကွာ်သ့ၣ်တဖၣ်အိၣ်အါဒီး ဟံၣ်ဖိဃီဖိတဒူၣ်တပၢ်တဒူၣ်န့ၣ် ကဘူၣ်ထီၣ်ဘါထီၣ်ယွၤလၢတနံၤဘၣ်တနံၤ ဂီၤတၢ်ဘါဟါတၢ်ဘါအဂီၢ်န့ၣ် ဟံးန့ၢ်တၢ်ဆၢကတီၢ်တချုးလၢၤဘၣ်. မုၣ်ကီၤလံၢ်န့ၣ် အဝဲန့ၣ်သူၣ်ခုသးခုဒိၣ်မးန့ၣ်လီၤ. တၢ်အတဲအဒိဖိတခါ မုၣ်ကီၤလံၢ်န့ၣ် အဝဲန့ၣ် အဝဲမၤဝဲဒၣ်တၢ်အိၣ်ဖှိၣ်ဖးဒိၣ်, မုၣ်ကီၤလံၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဖးဒိၣ် ခဝ့ၡၢၣ်ဘၣ် ပမ့ၢ်တဲန့ၣ် ပှၤအါဂၤနၢ်ပၢၢ်နီၤ. ဒီးဖဲန့ၣ် အဝဲမုၣ်ကီၤလံၢ်ဖိသ့ၣ်တဖၣ်ဟဲအပျဲၢ်အခ့အပှၤသ့ၣ်တဖၣ်ဟဲအါမးလီၤ. ဒီးအဝဲတဲဝဲဒၣ် ပှၤတၢတဂၤဂဲၤဆၢထၢၣ်တဲဒၣ် ယအဲၣ်ဒိးသ့ၣ်ညါ နဲနမၤတၢ်ဒ်လဲၣ်. အါ သရၣ်ဧၢ, ယဲန့ၣ် ယလဲၤလၢ ပှၤခရံာ်ဖိတဖုဘၣ်နီၤ, ပှၤခရံာ်ဖိတဖုန့ၣ် အဝဲသ့ၣ်လဲၤဝဲဒၣ်လၢတၢ်လီၢ်အယံၤ, ဒီးအိၣ်လၢကဘီဖီခိၣ်န့ၣ် အဝဲသ့ၣ်သူၣ်ဝံၣ်သးဆၢတၢ် ဃ့ဘါထုကဖၣ်တၢ် သးဝံၣ်တၢ် မုာ်မးမုာ်လီၤ. မုာ်မးမုာ်လီၤဒီး အဝဲန့ၣ်တဲဝဲဒၣ်ဒီး လၢခံန့ၣ် ယကွၢ်တမုာ်ဒီး ယပျဲလီၤကလံၤ ဖးဒိၣ် ဒ်သိးအဝဲသ့ၣ်ကဘီ ကတကျၢၤအဂီၢ်ဘၣ်နီၤ, ဒ်သိးကလီၤဘျၢလၢပီၣ်လဲၣ်အကျါဘၣ်နီၤ, ယလဲၤမၤဟးဂီၤကွံာ်ခဲလၢာ်, ဒီးအသရၣ်မုၣ်ကီၤလံၢ်ဖးဒိၣ်တဲ ဒီးကဲလီၤသးဒ်လဲၣ်ဒီး အဝဲသ့ၣ်သံခဲလၢာ်လီၤ. ဒီးအဝဲသ့ၣ်သံခဲလၢာ်လၢာ်ဝံၤဒီးဝံၤအီၤဒီး အဝဲသ့ၣ်တုၤဆူမူခိၣ်ဘီမုၢ်ခဲလၢာ်လီၤ. တၢတဂၤ, ဒီးလၢခံတဂၤန့ၣ် တဲဒၣ်ကဲနဲအီၤတဲ ယဲန့ၣ်ဒီးယထံၣ်ဘၣ်နီၤ ပှၤလဲၤတၢ်ဖိလၢမဲးမုၢ်ခိၣ်, လဲၤမဲးမုၢ်ခိၣ် ဒီးပှၤခရံာ်ဖိသ့ၣ်တဖၣ်ဘၣ်နီၤ လဲၤလၢမဲးမုၢ်ခိၣ် အဝဲသ့ၣ်တၢ်ကိၢ်တၢ်ဂီၤ တၢ်ကိၢ်ထဲလဲၣ်သနာ်က့န့ၣ် သူၣ်ဖှံသးညီ သူၣ်ဝံၣ်သးဆၢတၢ် အဝဲသ့ၣ်နာ်က့ ဘါထုကဖၣ်တဂၤလၢတဂၤ ဟ့ၣ်ဂံၢ်ဟ့ၣ်ဘါလိာ်သး ကတိၤလိာ်သး သူၣ်ဖှံသးညီအကံကဲးလီၤ. ယကွၢ်တမုာ်ဒီး ယပျဲလီၤတၢ်ဖိတၢ်လံၤလၢကမၤဟးဂူာ်ဟးဂီၤအဝဲသ့ၣ်, ဒီးအသရၣ်တဲဒီးကဲလီၤသးဒ်လဲၣ်, ဒ်န့ၣ်လီၤ, ယပျဲလီၤ ယပျၢ်လီၤဒီး အဝဲသ့ၣ်န့ၣ်သံခဲလၢာ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ်တုၤဆူမူခိၣ်ဘီမုၢ်ခဲလၢာ်လီၤ. ကဲ လၢခံတဂၤအီၤတဲ လၢခံတဂၤအီၤတဲဒီး လၢခံတဂၤအီၤတဲဒ်လဲၣ်, ယဲဒုးဘၣ် ယထံၣ်ဘၣ်နီၤ ပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတဖၣ် အါကံလီၤ အဝဲသ့ၣ်န့ၣ် အဝဲသ့ၣ်အနံၣ် 10 အတီၢ်ပူၤန့ၣ် ယဟ့ၣ်အဝဲသ့ၣ်တၢ်လီၢ်တၢ်လၤ, တၢ်အီၣ်ကူၣ်အီပှဲၤ, တၢ်အိၣ်ဆူၣ်အိၣ်ချ့, တၢ်ထူးတၢ်တီၤ, ယပာ်အဝဲသ့ၣ်မုာ်မုာ်ခုၣ်ခုၣ်အိၣ်, အဝဲသ့ၣ်အိၣ်လၢဟီၣ်ခိၣ်ချၢန့ၣ် ဘၣ်ဘူၣ်ဘၣ်ခုၣ်အီၤ, အဝဲသ့ၣ်အိၣ်မံသပ့ၤအိၣ် တဘါယွၤနီတစဲး, အဝဲသ့ၣ်အီၣ်လၢမံလၢဟးလၢ သူၣ်ဖှံသးညီလၢလီၤ. ဒီးအနံၣ် 10 န့ၣ် ယပာ်အဝဲသ့ၣ်မုာ်မုာ်ခုၣ်ခုၣ်လီၤ. ဒီးလၢခံဒီး အဝဲသ့ၣ်န့ၣ် ဒီးသရၣ်အီၤတဲဘၣ်နီၤ ဒီးကဲလီၤသးဒ်လဲၣ်, ယပာ်အီၤဒ်န့ၣ်ဘၣ်, လၢခံဒီးအဝဲသ့ၣ်န့ၣ် သံလဲသံအီၤ တုၤဆူရၣ်ခဲလၢာ်လီၤ. တလိၣ်လၢမုၣ်ကီၤလံၢ်မၤကဒံကဒါအဝဲသ့ၣ်ဘၣ်, ပှၤစူၢ်က့ၤနာ် အဝဲသ့ၣ်အိၣ်မုာ်မုာ်ခုၣ်ခုၣ် အဃိသတး အမုၢ်တၢ်ခဲလၢာ်ခဲဆ့ ပှဲၤလိာ်ကွံာ်အဃိသတး အဝဲသ့ၣ်သးပ့ၤနီၣ်ယွၤ တစံးဘျုးကစၢ်ယွၤ တဘါယွၤ တသးဝံၣ်တၢ် တဖးကစၢ်ကလုၢ်ကထါ တမၤမနုၤမး အိၣ်မုာ်မုာ်ခုၣ်ခုၣ်ဒီး သံလဲသံအီၤ အဝဲသ့ၣ်တုၤလၢရၣ်ခဲလၢာ်လီၤ. မုၣ်ကီၤလံၢ်အသရၣ်သူၣ်ခုသးခုနဖျဲးကတၢၢ်လီၤ. နၤန့ၣ်ဘၣ်နီၤ နမၤမုာ်မၤခုၣ် ပှၤစူၢ်က့ၤနာ်က့ၤတၢ်တဖၣ်အသးအဃိ နမၤန့ၢ်တၢ်မၤနၢၤ. အဃိသတး တၢ်တဲဖိအံၤန့ၣ် ကမ့ၢ်ဒၣ်တၢ်တဲမုာ်နၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤဆိကမိၣ် ထံထံဆးဆးယိာ်ယိာ်န့ၣ်ဒုး ပန့ၢ်ဘၣ်တၢ်ဂံၢ်တၢ်ဘါအါမးလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ခဲလၢာ်ခဲဆ့ ဘၣ်လိာ်ဘၣ်စး မ့ၢ်အိၣ်မုာ်မုာ်ခုၣ်န့ၣ် ပအိၣ်ဒၣ်မုာ်မုာ်ခုၣ်ခုၣ်လီၤ. ပသးပ့ၤနီၣ်ကစၢ်ယွၤ ပတစံးဘျုးကစၢ်ယွၤဘၣ်. ပအိၣ်အီၣ်မံလဲၤ ပမုာ်ပပျီၣ်အိၣ် ပသးခုဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်န့ၣ် လၢခံကတၢၢ်န့ၣ်ဒုး ကကဲထီၣ် တၢ်ကီတၢ်ခဲလၢပဂီၢ်လၢတၢ်မူထူယိာ်အဂီၢ်န့ၣ် မ့ၢ်ဝဲဒၣ် တၢ်သ့ၣ်နီၣ် ဒုးဟ့ၣ်ပလီၢ်တၢ်တခါန့ၣ်လီၤ. အဃိသတး လၢပတၢ်အိၣ်မူပူၤန့ၣ် လၢဒ်ပမ့ၢ်ဝဲဒၣ်ခရံာ်ဖိနီၢ်နီၢ်အသိးန့ၣ် ပကဘၣ်မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါ, ပကဘၣ်အဲၣ်ယွၤအတၢ်ဖံးတၢ်မၤ, ဒီးတကးဒံးဘၣ် ပကဘၣ်အိၣ်မူလၢမုၢ်မဆါတနံၤအံၤန့ၣ် တၢ်မၤဖဲအမၤသ့န့ၣ် ပကဘၣ်မၤ, ဒီးပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, တနံၤဒီးတနံၤအတၢ်မၤနၢၤဝဲကအိၣ်အဂီၢ်န့ၣ် ပကဘၣ်ပလီၢ်ပသးထီဘိ, ဒီးအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးသကိးသကိး, ဒီးအိၣ်ဒီးတၢ်အဲၣ်ခရံာ် တၢ်သးတီဒီးခရံာ် တုၤအကတၢၢ်အဂီၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်ဟ့ၣ်ဘါန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ထွဲယ